မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါနိၣ်ဝ့ဘၢၣ်ထီၣ် 26 သီ 2021, ဒီးပကမၤလိသကိးလံာ်ထါစံးထီၣ်ပတြၢၤအယုၢ် 26 အဆၢဖိ 1 ပလၢ 12 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နလၢပှဲၤဒီးတၢ်ဆိၣ်ဂ့ၤ, နလၢပှဲၤဒီးတၢ်စိတၢ်ကမီၤ, နလၢပှဲၤဒီးတၢ်မ့ၢ်တၢ်တီတၢ်သူၣ်ကညီၤသးကညီၤ, ဒီးပစံးဘျုးက့ၤနၤလီၤ. ကတီၢ်ဒီးနၣ်ရံၣ်ပူၤကတဲာ်ကတီၤပသး လၢပကမၤလိကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးကစၢ်ယွၤကအိးထီၣ်ပသး, ကစၢ်ယွၤကအိးထီၣ်ပမဲာ်, ဒီးကစၢ်ယွၤကအိးထီၣ်ပနၢ်, ဒ်သိးပကနၢ်ဟူကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, တိၢ်န့ၢ်ဖံးဃာ်အီၤမူလၢကစၢ်ယွၤအတၢ်မ့ၢ်တၢ်တီအပူၤဒီး, န့ၢ်ဂံၢ်န့ၢ်ဘါဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤအပူၤ, ကသ့ဒၣ်ဝဲဒီးဆိၣ်ဂ့ၤက့ၤပဝဲတဂၤဘၣ်တဂၤ, လၢပတၢ်အိၣ်မူတၢ်လဲၤတၢ်က့ၤတၢ်ဖံးတၢ်မၤတၢ်အိၣ်တၢ်ဆိး, တၢ်တတၢၣ်တနါသ့ၣ်တဖၣ်အံၤ ပကမၤနၢၤကွံာ်အီၤခဲလၢာ်ခဲဆ့, တၢ်သူၣ်ခံသးခံ, တၢ်သူၣ်အၢသးသီသ့ၣ်တဖၣ် ပကမၤနၢၤခဲလၢာ်ခဲဆ့လၢယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါကစၢ်ယွၤအကလုၢ်ကထါ, အတၢ်မ့ၢ်တၢ်တီသ့ၣ်တဖၣ်အဃိကသ့, မၤစၢၤဒီးဆိၣ်ဂ့ၤပှၤခဲလၢာ်ခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 26 ဆၢဖိ 1 ပလၢ 12 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, စံၣ်ညီၣ်မၤကွၢ်ပတၢ်လဲၤ, သန့ၤသးယွၤ လဲၤလၢပှဲၤ. အခီပညီ ကစၢ်ယွၤကစံၣ်ညီၣ်ပကျဲ, ကစၢ်ယွၤကမၤကွၢ်ပကျဲ, ကစၢ်ယွၤကစံၣ်ညီၣ်ဒီးပာ်တီပာ်လိၤက့ၤ ပတၢ်အိၣ်မူအတၢ်လဲၤအကျဲ, ကစၢ်ယွၤကမၤကွၢ်ဒီးပတၢ်လဲၤအကျဲသ့ၣ်တဖၣ်, အဂ့ၢ်ဒ်အံၤ, ပသန့ၤပသးလၢကစၢ်ယွၤ, ဒီးပလဲၤတၢ်လၢလၢပှဲၤပှဲၤ လၢကစၢ်ယွၤအပူၤ, လၢပတၢ်လၢတၢ်ပှဲၤအပူၤအံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 1 လီၤ. စံၣ်ညီၣ်ယၤတက့ၢ် ယွၤဧၢ, အဂ့ၢ်ဒ်အံၤ, ယလဲၤလံတၢ်လၢပတၢ်လၢတၢ်ပှဲၤအပူၤလံ. ယလဲၤလံတၢ်လၢယတၢ်လၢတၢ်ပှဲၤအပူၤလံ, ဒီးယသန့ၤသးလၢယွၤလံ, ယတဟူးတဝးဘၣ်. အဝဲန့ၣ်မ့ၢ်တၢ်ကလုၢ်ထူလီၤ. ယလဲၤလံတၢ်လၢယတၢ်လၢတၢ်ပှဲၤအပူၤလံ, အဝဲန့ၣ်ဘၣ်တၢ်ယၢၤထီၣ်အီၤခံဘျီလီၤ. ဖဲအဆၢဖိ 1 ဒီးဖဲအဆၢဖိ 11 န့ၣ်, မ့မ့ၢ်ယဲဒၣ်အံၤ, ယကလဲၤတၢ်လၢယတၢ်လၢတၢ်ပှဲၤအပူၤလီၤ. ပှ့ၤက့ၤယၤ, ဒီးသးကညီၤယၤတက့ၢ်. ပတၢ်အိၣ်မူန့ၣ် အတၢ်လၢတၢ်ပှဲၤတအိၣ်ဘၣ်ဆၣ်က့န့ၣ် လၢကစၢ်ယွၤအဘျုး, ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ, ဒီးကစၢ်ယွၤအတၢ်မၤကွၢ်ပှၤ ပှံၤကဆှီထီၣ်ကွံာ်ပှၤအပူၤန့ၣ်ဒီး ပတၢ်အိၣ်မူန့ၣ်လၢပှဲၤက့ၤဝဲဒၣ်, ဒီးပလဲၤတၢ်လၢကစၢ်ယွၤအတၢ်လၢတၢ်ပှဲၤ, ဒီးမ့ၢ်စ့ၢ်ကီးပတၢ်လၢတၢ်ပှဲၤအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် မ့ၢ်ပလဲၤတၢ်လၢမတၤတဂၤ အတၢ်လၢတၢ်ပှဲၤအပူၤလဲၣ်. ပှၤကွဲးထါဒုးစံးဝဲဒၣ် ယလဲၤတၢ်လၢယတၢ်လၢတၢ်ပှဲၤအပူၤ, လၢကစၢ်ယွၤမၤလၢမၤပှဲၤန့ၢ်ယၤအံၤန့ၣ်လီၤ. ဖဲအံၤန့ၣ်န့ၣ် မ့ၢ်မတၤ မ့ၢ်ပလဲၤတၢ်လၢမတၤတဂၤအတၢ်လၢတၢ်ပှဲၤအပူၤလဲၣ်. ပှၤတနီၤနီၤန့ၣ် လဲၤတၢ်လၢတၢ်ထူးတၢ်တီၤအတၢ်လၢတၢ်ပှဲၤအပူၤလီၤ. ပာ်ဖှိၣ်တၢ်ထူးတၢ်တီၤအါအါဂီၢ်လၢအဖိအလံၤ ဟံၣ်ဖိဃီဖိသ့ၣ်တဖၣ်အဂီၢ် ဒီးဒ်လံာ်စီဆှံပကစၢ်သးဘိယ့ၣ်ၡူးခရံာ်ကတိၤဒိတၢ်အသိးန့ၣ် ပှၤထူးပှၤတီၤတဂၤန့ၣ် အဝဲဒၣ်ဃိးလီၤကွံာ်အဘုဖီ, မၤလီၤပှီၢ်ကွံာ်အဘုဖီဒီး ဘှီလီၤအဘုဖီဒီး အဝဲတ့ၢ်နီၣ်ဝဲဒၣ် တၢ်ဖိ တၢ်သူတၢ်သၣ်သ့ၣ်တဖၣ်အသီ, ဒီးအဝဲစံးဒၣ် ယသးဧၢ, အဝဲအခီပညီန့ၣ် လၢပှဲၤလၢနဂီၢ်လံ, ဒီးမုၢ်လၢ်သးခုအီၣ်အီဒီးမံမုာ်တက့ၢ်, ဒီးကစၢ်ယွၤကိးက့ၤအီၤလီၤ. ပှၤတနီၤန့ၣ်လဲၤတၢ်လၢအတၢ်ထူးတၢ်တီၤအတၢ်လၢတၢ်ပှဲၤ, ပှၤတနီၤန့ၣ်လဲၤတၢ်လၢအတၢ်ကူၣ်ဘၣ်ကူၣ်သ့ အတၢ်သးဆး အတၢ်သ့ၣ်ညါနၢ်ပၢၢ်အတၢ်, ပှၤတနီၤန့ၣ်လဲၤတၢ်လၢတၢ်စိတၢ်ကမီၤ အတၢ်လၢတၢ်ပှဲၤအပူၤလီၤ. တၢ်စုတၢ်ကဝဲၤ တၢ်စိတၢ်ကမီၤ တၢ်သိၣ်တၢ်သီအတၢ်လဲၤပူၤ, ပှၤတနီၤလဲၤတၢ်လၢထူသနူအပူၤလီၤ. ပှၤတနီၤန့ၣ်လဲၤတၢ်လၢပှၤကလုာ် ဒီးထံကီၢ်အတၢ်လၢတၢ်ပှဲၤအပူၤလီၤ. လၢညါခီန့ၣ်န့ၣ် ပှၤတနီၤတဲဒၣ်လၢ Western န့ၣ်န့ၣ် Aussie passport မးကၤနၤ, အဝဲပအိၣ်လၢကီၢ်ပယီၤန့ၣ် ပဖီၣ်ဒၣ်ကီၢ်ပယီၤ passport လီၤ. ကီၢ်ပယီၤ passport ဒၣ်ပှၤဆဲးကွၢ်နၤ ထံထံဆးဆး မ့ၢ်နဟဲမၤအတူၢ်ဧါ မနုၤလဲၣ်. ပှၤမိၢ်န့ၣ် ပှၤဖီၣ်ဝဲဒၣ် Singapore passport, ပှၤတနီၤန့ၣ် ဖီၣ်ဝဲဒၣ်လၢအခီပညီန့ၣ်န့ၣ် Aussie Australia passport ပှၤတနီၤနီၤန့ၣ်န့ၣ် လၢ Europe ပှၤတနီၤန့ၣ် US ဒိၣ်ဒီး US passport မၤကၤဒၣ် အခီပညီပှၤတနီၤနီၤန့ၣ် လဲၤတၢ်လၢအခီပညီန့ၣ် အထံအကီၢ် အတၢ်လၢတၢ်ပှဲၤအပူၤ, ပှၤတနီၤလဲၤတၢ်လၢအတၢ်ဘူၣ်တၢ်ဘါ အတၢ်လၢတၢ်ပှဲၤအပူၤလီၤ. ပှၤတနီၤဒ်လဲၣ်လဲၤတၢ်လၢအတၢ်မၢအပူၤလီၤ. အတၢ်မၢအတၢ်လဲၤအပူၤလီၤ. ကါကီၢ်မၢနီၤ တပျံၤမနုၤမး တဆိကမိၣ်ထီၣ်မနုၤမး သ့ၣ်တန့ၢ်မွ့တန့ၢ်ဒီး လဲၤတၢ်လၢတၢ်အၢတၢ်သီ တၢ်လၢတၢ်ပှဲၤအပူၤလီၤ. သ့ၣ်ညါလီၤ. မ့ၢ်မၤအၢတၢ်န့ၣ် ကတုၤလၢဃိာ်ပူၤ ဘၣ်ဆၣ်မၤအၢတၢ်လီၤ. သ့ၣ်ညါလီၤ. မ့ၢ်အိၣ်တၢ်န့ၣ်ဒီး အဝဲအံၤန့ၣ်န့ၣ် ကကဲထီၣ်တၢ်ကီတၢ်ခဲလၢအဂီၢ်ဘၣ်အိၣ်တၢ်လီၤ. မ့ၢ်လီတၢ်န့ၣ် ကဲတၢ်ကီတၢ်ခဲဘၣ်လီတၢ်လီၤ. မၤအၢမၤသီတၢ် သ့ၣ်ညါလီၤ. တၢ်ကီတၢ်ခဲမၤအၢမၤသီ လဲၤတၢ်လၢအတၢ်အၢတၢ်သီ အတၢ်လၢတၢ်ပှဲၤအပူၤန့ၣ်လီၤ. အဃိသတးန့ၣ်ဒီး လံာ်စီဆှံတတီၤအံၤသိၣ်လိပဝဲဒၣ်သ့ၣ်တဖၣ်လၢ မ့ၢ်ပလဲၤတၢ်လၢ မတၤအတၢ်လၢတၢ်ပှဲၤအပူၤလဲၣ်. ဒီးတၢ်မၤလိတၢတမံၤအံၤန့ၣ်န့ၣ် စံၣ်ညီၣ်ပစီတန့ၢ်လဲၣ်, ဒ်ကမ့ၢ်တၢ်လၢတၢ်ပှဲၤ, အခီပညီန့ၣ်န့ၣ် ပှၤကွဲးထါန့ၣ် တဲဒၣ်လၢကစၢ်ယွၤပာ်တီပာ်လိၤစံၣ်ညီၣ်န့ၢ်ယၤ vindicate, vindicate န့ၣ် ကစၢ်ယွၤပာ်တီပာ်လိၤက့ၤပှၤ, အဝဲန့ၣ်ဖဲအံၤဒီးတဲဒၣ်လၢစံၣ်ညီၣ်, လံာ်စီဆှံတဲဒၣ်လၢစံၣ်ညီၣ်လီၤ, vindicate စ့ၢ် ကစၢ်ယွၤပာ်တီပာ်လိၤက့ၤပှၤ, အခီပညီန့ၣ် ပှၤချုး နတၢ်ဂံၢ်စၢ်ဘါစၢ်ခဲလၢာ်ခဲဆ့ဒီး ပှၤတထံၣ်လၢ နတၢ်ဂံၢ်စၢ်ဘါစၢ်ဒီး ပှၤပာ်တီပာ်လိၤက့ၤအဂီၢ်နီၤ, လံာ်စီဆှံဒ်ဒီး တုၤဝဲဒၣ်လၢစံၣ်ညီၣ်ပစီ အခီပညီဒ်စ့လၢဘၣ်တၢ်ပစီကွံာ်အီၤနီၤ, တန့ၢ်လဲၣ်, တန့ၢ်အသးလၢကစၢ်ယွၤအတၢ်လဲၤအကျဲအပူၤလီၤ. ဒ်ကမ့ၢ်တၢ်လၢတၢ်ပှဲၤအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 1 ဒီး အဆၢဖိ 20 လီၤ. အဆၢဖိ 1 န့ၣ် ပမ့ၢ်ပဖးဝံၤလံ, ပကဖးကဒီးလီၤ. စံၣ်ညီၣ်ယွၤတက့ၢ်. စံၣ်ညီၣ်ယၤတက့ၢ်, ယွၤဧၢ, အဂ့ၢ်ဒ်အံၤ, ယလဲၤလံတၢ်လၢယတၢ်လၢတၢ်ပှဲၤအပူၤလံ, ဒီးယသန့ၤလံသးလၢယွၤလံ. ယတဟူးတဝးဘၣ်, မၤကွၢ်ယၤ, ယွၤဧၢ, ဒီးပစီယၤ, ပှံာ်ယကလ့ၢ်ဒီးယသးတက့ၢ်. အဝဲအံၤန့ၣ်န့ၣ် ပလဲၤတၢ်လၢကစၢ်ယွၤအတၢ်ထိၣ် အတၢ်လၢတၢ်ပှဲၤ, ကစၢ်ယွၤကစံၣ်ညီၣ်, ကစၢ်ယွၤကပှံာ်, ဒီးကစၢ်ယွၤကမၤကဆှီထီၣ်ပှၤ, ဒီးကစၢ်ယွၤကမၤကွၢ်ပှၤ, ကစၢ်ယွၤကပစီပှၤ, အဝဲအံၤန့ၣ်န့ၣ် ကထံၣ်ဝဲဒၣ်လၢအခီပညီပတၢ်အိၣ်မူအတၢ်လၢတၢ်ပှဲၤ လၢကစၢ်ယွၤအနီၣ်ထိၣ်အပူၤန့ၣ်လီၤ. ပလိၣ်ဘၣ်ယွၤအတၢ်ပာ်တီပာ်လိၤပှၤ, ဒီးတမ့ၢ်ပတၢ်ပာ်တီပာ်လိၤလီၤက့ၤပသးဘၣ်. ဒီးဒ်ပသန့ၤပသးလၢကစၢ်ယွၤအသိး, ပတၢ်လဲၤအံၤလၢပှဲၤလၢပမဲာ်ညါ ဒ်ယွၤအတၢ်ဘၣ်အသးအသိးန့ၣ်လီၤ. ပဘၣ်ဟ့ၣ်ခွဲးဟ့ၣ်ယာ် ကစၢ်ယွၤလၢကစံၣ်ညီၣ်ပှၤ အခီပညီကပာ်တီပာ်လိၤပှၤ, ယွၤကမၤကွၢ်ပှၤ, ပစီပှၤ, အီၣ်ကွံာ်ပှၤ, ဒီးဒ်စ့လၢအဘၣ်တၢ်ပစီကွံာ်အီၤလၢဟီၣ်ခိၣ်အသိး, ကစၢ်ယွၤကပှံာ်ကွံာ်ပှၤ ပသးပကလ့ၢ်တဖၣ်န့ၣ်လီၤ. ပကစၢ်သးဘိယ့ၣ်ၡူးခရံာ်အဝဲလဲၤဆူတၢ်လုၢ်ဟံၣ်အပူၤဒီး ထံၣ်ဝဲဒၣ်လၢပှၤဖၤရံၤၡဲဒီးပှၤဃ့သွဲ ခံဂၤန့ၣ် ဘါထုကဖၣ်တၢ်လီၤ. ပှၤဖၤရံၤၡဲတဂၤန့ၣ် အဝဲဒၣ်မိၣ်ထီၣ်အခိၣ်ဒီးစံးဝဲဒၣ်လၢ တနွံတနွံန့ၣ် အခီပညီန့ၣ် ယဒုၣ်တၢ်အီၣ် ယဟ့ၣ်သးကညီၤတၢ် ယတိၢ်န့ၢ်ကစၢ်ယွၤအကလုၢ်ကထါဒ်လဲၣ်ဒ်လဲၣ်, အဝဲပတြၢၤလီၤက့ၤသးလီၤ. မ့မ့ၢ်ပှၤဃ့သွဲခီန့ၣ်န့ၣ် မိၣ်ထီၣ်အခိၣ်တဘူၣ်ဒၣ်လၢၤဘၣ်အံၤန့ၣ်လီၤ. ဒီးအဝဲပီၢ်ယၢ်လီၤက့ၤသးလၢအမ့ၢ်ပှၤအၢပှၤသီ ဒီးပကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ တၢ်ထုကဖၣ်လၢအဘၣ်တၢ်တူၢ်လိာ်အီၤန့ၣ်န့ၣ် မ့ၢ်ဒၣ်ပှၤလၢအထံၣ်လီၤက့ၤအသး အထံၣ်လီၤက့ၤအတၢ်ဂံၢ်စၢ်ဘါစၢ် လၢကစၢ်ယွၤအမဲာ်ညါအံၤန့ၣ်လီၤ. ဒီးဒ်န့ၣ်အသိးလီၤ. မုၣ်ကမဲတဂၤဟဲတ့ၢ်လီၤတၢ်မၤဘူၣ် ဒီးပှၤထူးပှၤတီၤသ့ၣ်တဖၣ်, ဒီးကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ တၢ်လၢမုၣ်ကမဲတဂၤအတၢ်တ့ၢ်လီၤတၢ်မၤအါန့ၢ်ဒံးပှၤထူးပှၤတီၤသ့ၣ်တဖၣ်အံၤန့ၣ်လီၤ. စီၤဒၤဝံးန့ၣ် ကစၢ်ယွၤပစီကွၢ်အီၤဒီးကစၢ်ယွၤထံၣ်ဝဲ အခီပညီလၢစီၤပၤစီၤစီလူးကဲစီၤပၤအခ့အခါဆၢကတီၢ်ဒၣ်လဲာ်, စီၤပၤစီၤစီလူးတဒိကနၣ်ကစၢ်ယွၤအခါန့ၣ်န့ၣ် ကစၢ်ယွၤဃုထၢထီၣ်ဝဲဒၣ်စီၤဒၤဝံး ဖဲအဝဲမ့ၢ်ဒံးပှၤကွၢ်သိဖါဒီးလံာ်စီဆှံန့ၣ်တဲဝဲဒၣ်လၢ ပှၤလၢအသးဒ်သိးဒီးယွၤအံၤန့ၣ်လီၤ. 1 ၡမူၤအ့လး အဆၢဒိၣ် 13 အဆၢဖိ 14 အဃိ ပကစၢ်ယွၤန့ၣ် ကစီပစီကွၢ်ပသး, မၤကွၢ်ပသး, ထိၣ်ကွၢ်ပသး, ပှံၤကွၢ်ပသး, ဒီးမၤကဆှီပသး, ဒီးဒ်ပတၢ်မ့ၢ်တၢ်အသိး, ပတၢ်တီတၢ်လိၤ ပတၢ်လၢတၢ်ပှဲၤအသိးန့ၣ် ကစၢ်ယွၤန့ၣ်တူၢ်လိာ်ပှၤသူပှၤ လၢယွၤအဘီအမုၢ်တၢ်သးခုကစီၣ်အဂီၢ်အံၤန့ၣ်လီၤ. တၢ်မၤလိခံမံၤတမံၤန့ၣ်မ့ၢ်ဝဲဒၣ် ယွၤဘျုးတၢ်တီ ဖိးလုၢ်လီၤ. အခီပညီန့ၣ် ပမူပှဲၤဒၣ်လၢကစၢ်ယွၤအဘျုးလီၤ. ကစၢ်ယွၤအတၢ်တီတၢ်လိၤ, ဒီးစီၤဒၤဝံးအံၤန့ၣ် ဖဲထါအံၤန့ၣ် စံးဝဲဒၣ် အဝဲဖိးဃာ်ဝဲဒၣ် ကစၢ်ယွၤအတၢ်လုၢ်လီၤလီၤ. စံးပတြၢၤလၢထါအသီၣ်, ယွၤဘျုးတၢ်တီဖိးလုၢ်လီၤ. အဝဲမ့ၢ်ပှၤတဂၤလၢအအဲၣ်ကစၢ်ယွၤအတၢ်လုၢ်လီၤ. စံးပတြၢၤလၢထါအသီၣ်အံၤန့ၣ်လီၤ. ခီပညီစံးထီၣ်ပတြၢၤကစၢ်ယွၤသးဝံၣ် ဆၢတၢ်လၢကစၢ်ယွၤအံၤန့ၣ်လီၤ. အဆၢဖိ 3 ပလၢအဆၢဖိ 10 န့ၣ်လီၤ. အဆၢဖိ 3 န့ၣ် စံးဝဲဒၣ်လၢ အဆၢဖိ 3 ဒီးဆူညါန့ၣ်စံး အဂ့ၢ်ဒ်အံၤ, နဘျုးနဖှိၣ် အိၣ်ဖျါလၢယမဲာ်ညါ, ဒီးယလဲၤတၢ်လၢနတၢ်မ့ၢ်တၢ်တီအပူၤလီၤ. ပနီၢ်ကစၢ်ဒၣ်ပဝဲန့ၣ်န့ၣ် ပကျဲဒၣ်ပဝဲန့ၣ်န့ၣ် ပကတဲာ်ကတီၤတသ့ဘၣ်, အိၣ်ဒၣ်ကစၢ်ယွၤအဘျုးအဖှိၣ်ကတဲာ်ကတီၤတၢ် ဒီးလၢပဂီၢ်, ဒီးအဝဲန့ၣ် ယလဲၤတၢ်လၢနတၢ်မ့ၢ်တၢ်တီအကျဲအပူၤန့ၣ်လီၤ. ယတဆ့ၣ်နီၤဘၣ်ဒီးပှၤလီတၢ်ဘၣ်, ယတလဲၤနုာ်ဘၣ်ဒီးပှၤမၤတၢ်လၢအခူသူၣ်ဘၣ်. ယသးဟ့ပှၤမၤတၢ်အၢအတၢ်အိၣ်ဖှိၣ်, ဒီးယတဆ့ၣ်နီၤဘၣ်ဒီးပှၤတတီတလိၤဘၣ်. ခီပညီန့ၣ် ပှၤအိၣ်ဖှိၣ်ရိဖှိၣ် ဒီးမၤတၢ်အၢတၢ်သီ မၤခူသူၣ်တၢ်ယဲန့ၣ် အဝဲဒၣ် တဆ့ၣ်နီၤဒီးပှၤတတီတလိၤဘၣ်. အဆၢဖိ 6 န့ၣ်, ယကသ့ကွံာ်အစုလၢတၢ်ဒဲးဘးတအိၣ်ဘၣ်အပူၤ, အဝဲန့ၣ်ကသ့ကွံာ်အစု စီစီ ဒ်သိးတၢ်ဒဲးဘး, အဝဲန့ၣ် ပသ့ကွံာ် ပတၢ်ဒဲးဘးဒၣ်လၢပကစၢ်သးဘိယ့ၣ်ၡူးခရံာ်အသွံၣ်လီၤ. ကစၢ်သးဘိယ့ၣ်ၡူးခရံာ်အသွံၣ်န့ၣ် မၤကဆှီပှၤ, မၤကဆှီထီၣ်က့ၤပစုစီစီလၢတၢ်ဒဲးဘးအံၤန့ၣ်လီၤ. ယကဖိးဃာ်နတၢ်လုၢ်လီၤန့ၣ် ယွၤဧၢ, အခီပညီန့ၣ် အဲၣ်ကစၢ်ယွၤအတၢ်လုၢ်လီၤ, ရ့လိာ်သးဒီးကစၢ်ယွၤ, သန့ၤအသးလၢကစၢ်ယွၤလီၤ. ဒီးအဝဲစံးဝဲဒၣ်လၢ ဒ်သိး ယကဒုးနၢ်ဟူတၢ်စံးထီၣ်ပတြၢၤအသီၣ်ဒီးစံၣ်တဲၤတဲလီၤက့ၤယဲ နမၤလီၤလးတၢ်ခဲလၢာ်လီၤ. ယွၤဧၢ, ယအဲၣ်နဟံၣ်အလီၢ်, ဒီးတၢ်အလီၢ်ဖဲနလၤကပီၤအိၣ်ဝဲလီၤ. ပာ်ဖှိၣ်ယသးဒီးပှၤတၢ်ဒဲးဘးဖိ ဒီးယသးသမူဒီးပှၤကညီဘၣ်ဃးဒီးတၢ်သွံၣ်န့ၣ်တဂ့ၤ. တၢ်မၤအၢအသီ အိၣ်လၢအစုပူၤ, ဒီးအစုထွဲန့ၣ်ပှဲၤဝဲဒီးခိၣ်ဖးလီၤ. အဃိသတးန့ၣ် ကစၢ်ယွၤသုတပာ်ဖှိၣ်အီၤဒီးပှၤမၤအၢမၤသီ မၤကီမၤခဲတၢ်တဂ့ၤအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ဖဲအဆၢဖိ 3 ပလၢအဆၢဖိ 10 လီၤ. စီၤဒၤဝံးအသးစၢၢ်ဆၢဝဲဒၣ်လၢယွၤအဘျုးအဖှိၣ်, ဒီးယွၤအတၢ်မ့ၢ်တၢ်တီ, ယွၤအဟံၣ်, ဒီးယွၤအတၢ်အိၣ်တၢ်ဆိးအလီၢ်, ဒီးလၢတၢ်စံးထီၣ်ပတြၢၤ, တၢ်စံၣ်တဲၤတဲလီၤကစၢ်ယွၤ အတၢ်မ့ၢ်တၢ်တီအပူၤန့ၣ်လီၤ. လၢယွၤအတၢ်မ့ၢ်တၢ်တီအပူၤန့ၣ် အဝဲယၢၤထီၣ်ဝဲဒၣ် တၢ်မ့ၢ်တၢ်တီ ယွၤအဘျုးအဖှိၣ်, ယွၤအတၢ်မ့ၢ်တၢ်တီ အဝဲအဆၢဖိ 3, ဒီးအဆၢဖိ 4 အီၤန့ၣ်န့ၣ် လၢတၢ်အၢတၢ်သီအပူၤန့ၣ် အဝဲယၢၤထီၣ်ဝဲလီၤ. အဆၢဖိ 4 အဆၢဖိ 5 န့ၣ်စံးဝဲဒၣ်, ယတလဲၤဘၣ်လၢ ဒီးယလဲၤတၢ်လၢနတၢ်မ့ၢ်တၢ်တီအပူၤလီၤ. အဆၢဖိ 4 န့ၣ်စံးဝဲ, ယတဆ့ၣ်နီၤဘၣ်ဒီးပှၤလီတၢ်ဘၣ်, ပှၤမၤခူသူၣ်တၢ်ဘၣ်, ပှၤအၢအတၢ်အိၣ်ဖှိၣ်, ယတဆ့ၣ်နီၤပှၤတတီတလိၤဘၣ်. ယသ့ကွံာ်ယစုလၢတၢ်ဒဲးဘး, ယသ့ကွံာ်ယစုလၢတၢ်ဒဲးဘးတအိၣ်ဘၣ်အပူၤ, ဒီးယဖိးဃုဃာ်နတၢ်လုၢ်လီၢ် ယွၤဧၢ. အဃိသတးန့ၣ်ဒီး တၢ်အၢတၢ်သီအကျဲဆၢန့ၣ် အဝဲသ့အစုဒီးဖိးဃာ်တၢ်လုၢ်လီၢ် ဒီးအထးခိၣ်စံးထီၣ်ပတြၢၤဒီးစံၣ်တဲၤတဲလီၤ ကစၢ်ယွၤအတၢ်တီတၢ်လိၤလီၤ. အဲၣ်ယွၤအဟံၣ်, ယွၤအလၤကပီၤအိၣ်ဆိးအလီၢ်, ဒီးအဝဲတပာ်ဖှိၣ်အသးဒီး ပှၤမၤအၢမၤသီတၢ်, ပှၤတၢ်ဒဲးဘးဖိ, ပှၤအီၣ်ကဘျံးအီၣ်ကဘျၣ်, ပှၤအီၣ်ခိၣ်ဖးတဖၣ်န့ၣ်ဘၣ်လီၤ. အဝဲန့ၣ်န့ၣ် မ့ၢ်ဝဲဒၣ် တၢ်မၤလိခံမံၤတမံၤလီၤ. ယွၤဘျုးတၢ်တီဖိးလုၢ်လီၤ စံးပတြၢၤလၢထါအသီၣ်အံၤန့ၣ်လီၤ. အဃိသတးန့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢအအဲၣ် တၢ်တီတၢ်လိၤ ယွၤအဘျုးအဖှိၣ် ယွၤအတၢ်အၢတၢ်သီဆၢန့ၣ် ပကဘၣ်ညိကွံာ်အီၤ, ပကဘၣ်သ့ပစုစီစီလၢတၢ်ဒဲးဘး, ဒီးပကဘၣ်အဲၣ်ယွၤအတၢ်လုၢ်ဟံၣ် ယွၤအတၢ်လုၢ်လီၢ်, ဒီးပကဘၣ်အိၣ်ဆိးဖဲယွၤအမံၤလၤသးကပီၤအိၣ်ဝဲအလီၢ်န့ၣ်လီၤ. တၢ်မၤလိသၢမံၤတမံၤအံၤန့ၣ် လၢပှဲၤပှ့ၤက့ၤသးကညီၤ ဆၢထၢၣ်လီၤပၢၤစံးပတြၢၤ အခီပညီန့ၣ်န့ၣ် မ့မ့ၢ်ယဲဒၣ်အံၤ ယကလဲၤတၢ်လၢယတၢ်လၢတၢ်ပှဲၤအပူၤလီၤ. ပှ့ၤက့ၤယၤဒီးသးကညီၤယၤတက့ၢ်. အခီပညီန့ၣ်န့ၣ် ပလဲၤတၢ်လၢယွၤအတၢ်လၢတၢ်ပှဲၤလၢအဟ့ၣ်ပှၤ, ဒီးယွၤအတၢ်လၢတၢ်ပှဲၤလၢအဟ့ၣ်ပှၤအံၤန့ၣ် ကဲထီၣ်က့ၤပတၢ်လၢတၢ်ပှဲၤ, ဒီးအဝဲအံၤန့ၣ်န့ၣ် မ့ၢ်လၢကစၢ်ယွၤပှ့ၤက့ၤပှၤ သးကညီၤပှၤအဃိအံၤန့ၣ်လီၤ. လၢပှဲၤပှ့ၤက့ၤသးကညီၤ ဆၢထၢၣ်လီၤပၢၤစံးပတြၢၤ, ခီပညီပကဆၢထၢၣ်လၢတၢ်လီၢ်အပၢ အမုၢ်အပၢဒီး ပကစံးထီၣ်ပတြၢၤကစၢ်ယွၤအံၤန့ၣ်လီၤ. အဆၢဖိ 11, 12 လီၤ. ဒီးအဆၢဖိ 12 န့ၣ်စံးဝဲ ယခီၣ်ဆၢထၢၣ်လၢအလီၤပၢၤ, ယကစံးထီၣ်ပတြၢၤယွၤလၢတၢ်အိၣ်ဖှိၣ်အပူၤအံၤန့ၣ်လီၤ. အဃိသတးဒီးပတၢ်အိၣ်မူ အခီပညီန့ၣ် ပမ့ၢ်လုၢ်ထီၣ်ပသးလၢကစၢ်ယွၤ, မၢကစၢ်ယွၤမၤကဆှီဒီးဟးဆှဲး တၢ်အၢတၢ်သီသ့ၣ်တဖၣ်အံၤန့ၣ်ဒီး အဝဲန့ၣ်ကစၢ်ယွၤကပှ့ၤက့ၤပှၤ, ဒီးကစၢ်ယွၤကအုၣ်က့ၤခီၣ်က့ၤပှၤ, ဒီးကစၢ်ယွၤကဒုးလၢပှဲၤက့ၤပတၢ်အိၣ်မူ, ဒီးပကအိၣ်မူဘၣ်လၢတၢ်စံးထီၣ်ပတြၢၤကစၢ်ယွၤ, ပကဆၢထၢၣ်ဘၣ်လၢတၢ်လီၢ်အပၢ, ဒီးပကသးဝံၣ်ထီၣ်ကစၢ်ယွၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပှၤကညီအတၢ်အိၣ်မူကလၢကပှဲၤဒ်လဲၣ်, ပကလဲၤတၢ်လၢမတၤအတၢ်လၢတၢ်ပှဲၤအပူၤလဲၣ်. လံာ်စီဆှံတတီၤအံၤသိၣ်လိပှၤလီၤ. ပလဲၤတၢ်လၢကစၢ်ယွၤအဘျုးအဖှိၣ် တၢ်ဆိၣ်ဂ့ၤဆိၣ်ဝါတၢ်လၢတၢ်ပှဲၤအပူၤဒီး ကစၢ်ယွၤအတၢ်လၢတၢ်ပှဲၤန့ၣ် ကဲထီၣ်က့ၤပတၢ်လၢတၢ်ပှဲၤဒီးပသးခုဘၣ်လၢယွၤအပူၤဒီး ပသူၣ်မံသးမုာ်ဘၣ်လၢယွၤအတၢ်လုၢ်လီၢ်ဒီးယွၤအဟံၣ်, ဒီးပကစံးထီၣ်ပတြၢၤကစၢ်ယွၤ လၢကစၢ်ယွၤအမဲာ်ညါတဘိယူၢ်ဃီအဃိသတးန့ၣ်ဒီး ပစံးဘျုးက့ၤနၤလီၤ. ကစၢ်ကဆိၣ်ဂ့ၤက့ၤပှၤလၢပကလဲၤတၢ် လၢယွၤအတၢ်လၢတၢ်ပှဲၤအပူၤဒီး ပသုတလဲၤတၢ်လၢ ပတၢ်ကူၣ်တၢ်ဆးဒၣ်ပှဲၤဒီး တၢ်စုတၢ်ကဝဲၤဒၣ်ပှဲၤဒီး တၢ်ကရၢကရိဒၣ်ပှဲၤဒီး မ့မ့ၢ်တခီန့ၣ်ဒီး ပကသန့ၤပသးလၢကစၢ်ယွၤ ပကပာ်ဒိၣ်ကစၢ်ယွၤ ဒီးကစၢ်ယွၤကဆိၣ်ဂ့ၤက့ၤ မၤစၢၤက့ၤ ပထံပကီၢ် ပပှၤကလုာ်ပှၤကညီကလုာ်အဂုၤအဂၤ ပှၤဘၣ်ကီဘၣ်ခဲ ပှၤဘၣ်ဆူးဘၣ်ဆါ ပှၤဘၣ်ဃ့ၢ်မှံဟးဖျိး ပှၤလၢတၢ်အီၣ်တအိၣ်တၢ်အီတအိၣ် ဟံၣ်ဖိဃီဖိသ့ၣ်တဖၣ် လၢအိၣ်သယုၢ်သညိသ့ၣ်တဖၣ် ပှၤလၢအိၣ်လၢဃိာ်ပူၤတၢ်စၢဃာ်အပူၤသ့ၣ်တဖၣ် ကစၢ်ယွၤဝံသးစူၤကွၢ်လီၤသးကညီၤက့ၤ မၤထူၣ်ဖျဲးက့ၤအဝဲဒၣ်သ့ၣ်တဖၣ် ဒီးပထံပကီၢ်အံၤ အသုတဟးဂီၤကွံာ်ဝဲတဂ့ၤဒီး ကဒိးန့ၢ်ဘၣ်က့ၤဝဲဒၣ် တၢ်မၤသီထီၣ်က့ၤအီၤ လၢယွၤအစိကမီၤ ယွၤအဘျုးအဖှိၣ်ပူၤကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်အမံၤအဃိတက့ၢ် ပၢ်ယွၤဧၢ, အၤမ့ၣ်.